ဒီပုၢ်ဒီဝဲၢ် နၤလၢအဂ့ၤကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ. ဒီးတဟါညါအံၤဒုး ယဆိကမိၣ်ဒုး သုတယာ်ကဘၣ်လီၤနီၤ ယကတဲမတၤလဲၣ်ဒုး သနာ်က့ဒီး အဝဲတၢ်ကစီၣ်ဒုး ယပာ်ဖှိၣ်အဝဲအိၣ်သၢပတီၢ်မ့ၢ်နီၤ. တၢ်ဒုးတၢ်ကစီၣ်လၢအပၣ်ဃုာ်ဝဲဒီး အဝဲဒၣ် Cobra တၢ်ဒုးက့ၤကဲထီၣ်ကဒါဖဲသ့ၣ်ငါနံၤဒီး သ့ၣ်ငါနံၤဒီး အဝဲဒၣ်ရၤမတံဘၢၣ်စၢၤန့ၣ် တၢ်ဒုးကဲထီၣ်ကဒါက့ၤ ဒီး အဝဲဒၣ်လၢသုးက့တၢ မဟါကနၣ်တၢ်ဒုးဆူၣ်ထီၣ်ဝဲ ဒီးခဲအံၤပယီၤသုးသ့ၣ်တဖၣ်ဟဲအါထီၣ်ဝဲ တၢ်ဂ့ၢ်တခါ, ဒီးတၢ်ကစီၣ်လၢခိၣ်တီကတၢၢ်ယတဲခါဒုးန့ၣ် ယဆိကမိၣ်ဒီပုၢ်ဒီဝဲၢ်တနီၤဒုးသ့ၣ်ညါထွဲဝဲဒီဒူၣ်လံမ့ၢ်နီၤ. ဘၣ်ထွဲဝဲလၢခဲဃူထီၣ်ဖျါထီၣ်ဝဲလၢ social media ပူၤဒီဒူၣ်ဒီထၢ ဒီးပှၤသ့ၣ်ညါအါမံၤအါထွဲလံ. ဒီးဒီပုၢ်ဒီဝဲၢ်လၢ ကွၢ်ဝဲယ channel တနီၤစ့ၢ်ကီးဒီး အဝဲသ့ၣ်သံကွၢ်ယၤလီၤမ့ၢ်နီၤ, သံကွၢ်ယၤဒီး တဲယၤမ့ၢ်အဝဲပှၤပာ်ဝဲဖုဝဲဖုလဲၣ်မ့ၢ်နီၤ, ဘၣ်ဃးဝဲဒၣ်လၢကညီဖီၣ်စုကဝဲၤ အဝဲသုးခိၣ်သုးနၢ်သ့ၣ်တဖၣ်အီဝဲဒၣ် အဝဲသွံၣ် အဝဲဒၣ်တၢ်အၢၣ်လီၤအီလီၤအထံမ့ၢ်နီၤ, သွံၣ်သ့ၣ်စးယံၤသၣ်မ့ၢ်နီၤ, မ့ၢ်စဲးသွံၣ်အီၣ်ညၣ်ဒ်တသ့စ့ၢ်ကီးမ့ၢ်နီၤ. အဝဲသ့ၣ်ကရၢကရိဒီးဖဲသုးက့ဃုတၢ်ပၢဟီၣ်ကဝီၤပူၤန့ၣ်နီၤ. အဃိသတးဒီးတၢ်ကစီၣ်ဒီးဃူထီၣ်သၣ်လီၤဒီး ပှၤတဲလီၤအါဂၤလံမ့ၢ်နီၤ, တဂၤတဂၤဒီးတဲလီၤဝဲလံ. သနာ်က့ဒီပုၢ်ဒီဝဲၢ်တနီၤနီၤဒုးန့ၣ် အဲၣ်ဒိးသ့ၣ်ညါဝဲနီၤ လၢကရူၢ်ကရၢလၢအပၣ်ဃုာ်န့ၣ်မ့ၢ်မတၤတဖၣ်လဲၣ်, ဒီးပှၤသ့ၣ်တဖၣ်န့ၣ်မ့ၢ်မတၤတဂၤလဲၣ်, ခိၣ်နၢ်သ့ၣ်တဖၣ်န့ၣ်မ့ၢ်နီၤ. အဲၣ်ဒိးသ့ၣ်ညါထွဲဝဲဒ်န့ၣ်အိၣ်ဝဲစ့ၢ်ကီးအဃိဒီး မ့မ့ၢ်ဒီပုၢ်ဒီဝဲၢ်လၢ ကနၣ်ဝဲဝံၤလံသ့ၣ်တဖၣ်ဒီးလၢသ့ၣ်ညါထွဲဝဲဒီးတလိၣ်လၢအဝဲ ကနၣ်လၢၤဘၣ်မ့ၢ်နီၤ, လဲၤယံာ်ထဲလၢကသ့လီၤ. အဃိန့ၣ် ဒီပုၢ်ဒီဝဲၢ်လၢတကနၣ်ဘၣ်ဒံးဘၣ်တဖၣ်အဂီၢ်ဒ်န့ၣ် ပှၤလၢအပၣ်ဃုာ်ပၣ်ဂီၢ်ဒ်န့ၣ် လီၤဆီဒၣ်တၢ်တခါမ့ၢ် ဒီပုၢ်ဒီဝဲၢ်န့ၣ်မ့ၢ်နီၤ, ယတအိၣ်ဒီးတၢ်ဒူတၢ်ဆၢဘၣ်နီၤ, ပှၤတနီၤသံကွၢ်ယၤတၢ်ဂ့ၢ်တခါအံၤ တဲဝဲဒၣ်မ့ၢ်သုးခိၣ်ဒုးဒါတီခိၣ်ရိၣ်မဲဝဲဧါ, KNU တီခိၣ်ရိၣ်မဲဝဲဧါ, အတဘၣ်ဃးနီတမံၤဘၣ်မ့ၢ်နီၤ, တတီခိၣ်ရိၣ်မဲနီတပၤဘၣ်, တမ့ၢ်လၢသုးခိၣ်ဒုးဒါ KTLA တီခိၣ်ရိၣ်မဲဘၣ်, KNU တီခိၣ်ရိၣ်မဲဘၣ်, မ့ၢ်ဝဲဒၣ်ကညီဖီၣ်စုကဝဲၤသ့ၣ်တဖၣ်လၢ ကပၢၢ်ဆၢထီဒါက့ၤသုးမီၤစိရိၤ ဒီးပာ်ဖျါထီၣ်က့ၤဝဲဒၣ်အတၢ်ဃူတၢ်ဖိးပနီၣ် ဒ်သိးပကညီ တၢ်ပၢၢ်ဆၢတၢ်မၤနၢၤဖီတၢၣ်ကအိၣ်အဂီၢ်န့ၣ် အသ့ၣ်ပာ်ဖျါထီၣ်က့ၤဝဲ တၢ်အဲၣ်တၢ်ကွံတၢ်ဃူတၢ်ဖိးဒီး တၢ်ထိၣ်ဃူထိၣ်ဖိးသးပနီၣ်သ့ၣ်တဖၣ် လၢဟဲအဝဲသ့ၣ်မၤဝဲဒၣ်တၢ်ရဲၣ်တၢ်ကျဲၤတခါဒီး ပှၤလၢလဲၤထီၣ်ဝဲသ့ၣ်တဖၣ်န့ၣ် ခိၣ်နၢ်လၢပှၤဖီၣ်စုကဝဲၤကရူၢ် လၢဟဲပၣ်ဃုာ်ဝဲန့ၣ် မ့ၢ်ခိၣ်နၢ်မတၤသ့ၣ်တဖၣ်လဲၣ်န့ၣ် ယကတဲပၠးဒီပုၢ်ဒီဝဲၢ်မ့ၢ်နီၤ. အဝဲတမ့ၢ်လၢ အဝဲ တၢ်ကရၢကရိတဖုဟံးမူဒါ တီခိၣ်ရိၣ်မဲလံတဖုဘၣ်, အဝဲန့ၣ်မ့ၢ်ဒၣ်တၢ်ကရၢကရိခဲလၢာ် လၢကညီဖီၣ်စုကဝဲၤသ့ၣ်တဖၣ်န့ၣ် မၤဃူအဝဲပာ်ဖှိၣ်အသးမ့ၢ်နီၤ. အဝဲ တၢ်ဂ့ၢ်ခိၣ်တီဒ်န့ၣ် ကီၢ်သူလ့ၤပှၤဖီၣ်စုကဝဲၤကရူၢ်တဖၣ် စဲးသွံၣ်အီၣ်ညၣ်မ့ၢ်နီၤ, ခီပညီန့ၣ် သွံၣ်သ့ၣ်စးယံၤသၣ်မ့ၢ်နီၤ, တဲလၢအဝဲဒၣ်အီဝဲဒၣ်သွံၣ်တၢ်အၢၣ်လီၤအီလီၤထံသ့ၣ်သ့ၣ်နီၤ, ဒီးအဝဲသ့ၣ်အီဝဲဒၣ်အဝဲတၢ်အၢၣ်လီၤအီလီၤ ခီပညီန့ၣ်နီၤ အၢၣ်လီၤအီလီၤဘၣ်နီၤ, သွံၣ်သ့ၣ်စးယံၤသၣ်မ့ၢ်နီၤ, ဒ်သိးသုးမီၤစိရိၤအဂံၢ်ကတဲာ်အဂီၢ် ဟီၣ်ခိၣ် အမဲာ်ဖံးခိၣ် စုကဝဲၤတၢ်ဒုး စုကဝဲၤတၢ်ဒုး ဟီၣ်ခိၣ်အမဲာ်ဖံးခိၣ် စုကဝဲၤတၢ်ဒုး ပှၤလၢအနုာ်လီၤတၢ်ဒုးကညီတၢ်ပၢၢ်ဆၢ ပှၤဖီၣ်စုကဝဲၤကရူၢ်တဖၣ် သုးခိၣ်သုးနၢ်တဖၣ် ဒ်သိးဒီးကညီတၢ်ပၢၢ်ဆၢ ကတုၤဝဲဆူတၢ်မၤနၢၤအဖီတၢၣ်အဂီၢ် ဖဲလါအ့ဖြ့ၣ်မ့ၢ်နီၤ, လါအ့ဖြ့ၣ်ထီၣ်ဝဲ 3 သီ 2023 ဖဲကီၢ်သူလ့ၤတၢ်ပၢဟီၣ်ကဝီၤတၢ်လီၢ်တတီၤ အဝဲသ့ၣ်မၤဝဲဒၣ်နီၤ တၢ်ရဲၣ်တၢ်ကျဲၤတခါလၢ တၢ်အီဝဲဒၣ်သွံၣ် တၢ်အၢၣ်လီၤအီလီၤထံနီၤ, တၢ်စဲးသွံၣ်အီၣ်ညၣ်အမူအံၤ ခိၣ်နၢ်အါဂၤ ကညီဖီၣ်စုကဝဲၤ သုးရ့ၣ်အါဘ့ၣ်အခိၣ်အနၢ်တဖၣ်ဟဲထီၣ်ဝဲလီၤ တဲဝဲဒၣ်မ့ၢ်နီၤ. ဒ်သိးဒီးကညီတၢ်ပၢၢ်ဆၢ တၢ်လဲၤကျဲကမ့ၢ်တၢ်တခါဃီ, ကမ့ၢ်က့ၤတၢ်တမံၤဃီ, တၢ်ထံၣ်တၢ်ပညိၣ် ကမ့ၢ်က့ၤထဲတမံၤဃီ, ကညီတၢ်ပၢၢ်ဆၢ တၢ်မၤနၢၤအဖီတၢၣ်ကတုၤအဂီၢ် ခိၣ်နၢ်လၢဟဲထီၣ်အီသကိးဝဲသွံၣ်တၢ်အၢၣ်လီၤအီလီၤအထံအံၤန့ၣ် ကညီဖီၣ်စုကဝဲၤကရၢကရိဒ်အမ့ၢ် ခိၣ်နၢ်ဒ်အမ့ၢ်ဝဲဒၣ်နီၤ KTLA တၢ်ကရၢကရိ သုးရိၣ်မဲခိၣ်ကျၢၢ် စီၤနဒါမၠး ဟဲပၣ်ဃုာ်ဝဲ KTLA Lion Battalion Commando ဒုးယၤသုးကျိၤ သုးကျိၤခိၣ် စီၤအဲၣ်စ့ဝါ ဒီး Lion Battalion သုးကျိၤခိၣ် အဝဲစီၤလါ ပၣ်ဃုာ်ဝဲ, ဒီးမ့မ့ၢ်လၢ KNU KNLA Peace Council PC အီၤဒ်န့ၣ် ဒုးယၤနီၣ်ဂံၢ် 2 အဝဲဘျုးဟးန့ၣ်မ့ၢ်နီၤ, ဒုးယၤခိၣ် ကိးဒၣ်လၢလၢၢ်ကါ လဲၣ်ကိ လဲၣ်ကိနီၤ ကိးမံၤမ့ၢ်တဘၣ် ဝံသးစူၤနီၤ ခွဲးလၢပယီၤကျိာ်န့ၣ် လဲၣ်ကိ, ဒီးခံဂၤတဂၤန့ၣ် ဒုးယၤခိၣ် စီၤဘၣ်လိာ် စီၤဘၣ်လူ စီၤဘၣ်လိာ်မ့ၢ်နီၤ, ဒီးသုးရ့ၣ်ခိၣ် ဘိၣ်ကၠီၤကြီ ဘိၣ်ကၠီၤကြီ, ဒီး KNU KNLA PC နွံသၢဖျၢၣ် သုးရ့ၣ်ခိၣ်ခံ သုးခိၣ်ဖါအဲၣ်, KNU KNLA PC နွံဝးဃိးသုးရ့ၣ် သုးဒ့ခိၣ် သုးခိၣ်စီၤအဲၣ်ကျိၣ်ထူ ဟဲပၣ်ဃုာ်ဝဲန့ၣ်လီၤ. မ့မ့ၢ်လၢ KNU KNLA သုးက့နီၣ်ဂံၢ် 6 သုးရ့ၣ် 27 Cobra သုးကျိၤ သုးခိၣ်ဒးဘီ သုးကျိၤခိၣ် သုးခိၣ်တးဘီ သုးကျိၤခိၣ်ခံ သုးခိၣ်စီကီၢ်, ဒီးအဝဲဒၣ် KNU KNLA အဝဲသုးရ့ၣ် 27 လၢအဝဲမ့ၢ်ဝဲဒၣ် ကၠၢဖၠူၣ်နီၤ လၢအမ့ၢ်ဝဲဒၣ်ကၠၢဖၠူၣ်သုးကျိၤ လၢဘၣ်တၢ်တီခိၣ်ရိၣ်မဲအီၤ လၢအဝဲ KNLA PDF DKBA သုးပာ်ဖှိၣ်သုးကျိၤခိၣ်ကၠီၤသဲး အဝဲန့ၣ် အဝဲသုးခိၣ်ကၠီၤသဲးနီၤ သုးရ့ၣ် 27 စုဒုၣ်စုတီၤပှၤလၢစ့ၢ်ကီး လၢသုးက့ဃုတပၤမ့ၢ်နီၤ သုးခိၣ်ကၠီၤသဲး ဒီးအဝဲဒၣ်မ့မ့ၢ်လၢ KNU KNLA သုးက့နီၣ်ဂံၢ် 7 အီၤဒ်န့ၣ် မ့ၢ်ဝဲဒၣ်သုးက့ 7 န့ၣ် ပၣ်ဝဲဒၣ်သုးရ့ၣ် 101 သုးရ့ၣ်ခိၣ် သုးရ့ၣ်ခိၣ်လၢမံၤလၢ အဝဲ ဖိဒူဧါ သုးခိၣ်ဖိဒူနီၤ ဒီးသုးဒ့ခိၣ် သုးခိၣ် အဝဲ မီၤမ့ၣ်ပၣ်ဝဲဒၣ်နီၤ သုးရ့ၣ် 101 ဒီးသုးက့ 7 သုးရ့ၣ် 19 သုးရ့ၣ်ခိၣ် သုးခိၣ်ဆးနါ မ့မ့ၢ်လၢ KNU KNDO တပၤဒ်န့ၣ် အဝဲ KNDO ပၤန့ၣ် ပၣ်ဝဲဒၣ် ပိာ်မီၤဆံၣ် မ့ၢ်နီၤ မ့မ့ၢ်လၢ BGF တၢ်ဒိၣ်ဝါ ကီးလၢတၢ်ဒိၣ်ဝါသုးကျိၤန့ၣ်နီၤ တၢ်နဲၣ်သိ သုးရ့ၣ်ခိၣ်န့ၣ် သုးခိၣ်ထူအဲၣ်မူ ပၣ်ဝဲဒၣ် BGF ဒီးနဂါဖၠူၣ်သုးကျိၤအီၤဒ်န့ၣ် မ့ၢ်ဝဲဒၣ်သုးခိၣ်လဲၢ်နၢ်နီၤ သုးခိၣ်လဲၢ်နၢ်ကီးဒ်န့ၣ်မ့ၢ်နီၤ ဒီးမ့မ့ၢ်လၢ NUG ကလံၤထံးသုးက့ခိၣ် သုးခိၣ်ရှမ်းဖောင် ပၣ်ဃုာ်ဝဲဒၣ်စ့ၢ်ကီးန့ၣ်လီၤ. သုးခိၣ်ရှမ်းဖောင်မ့ၢ်နီၤ အဝဲန့ၣ်ခိၣ်နၢ်သ့ၣ်တဖၣ်လၢအပၣ်ဃုာ်ဝဲဒၣ်လၢတၢ်လဲၤမၤဝဲတၢ်အၢၣ်လီၤအီလီၤထံ အီလီၤဝဲတၢ်အၢၣ်လီၤအီလီၤထံ လၢကဒုးပၢၢ်ဆၢဝဲသုးမီၤစိရိၤတုၤအဂံၢ်တဲာ်တစုနီၤ ခိၣ်နၢ်သ့ၣ်တဖၣ်ပၣ်ဝဲ အဝဲန့ၣ်တၢ်ကရၢကရိတဖုဒီးတဖုအခိၣ်နၢ်သ့ၣ်တဖၣ်ပၣ်ဃုာ်ဝဲဒၣ်န့ၣ် ယကိးပၠးဒီပုၢ်ဒီဝဲၢ် ဆိကမိၣ်ဒီပုၢ်ဒီဝဲၢ် ကနၢ်ပၢၢ်ဝဲရှဲရှဲလီၤမ့ၢ်နီၤ သနာ်က့အဖိအလံၤလၢဃၣ်ဃၢၤဒီးကအိၣ်ဒီဒူၣ်န့ၣ်မ့ၢ်နီၤ အဝဲန့ၣ်ပၣ်ဝဲဒၣ်သုးရ့ၣ်တဘျုးရ့ၣ်ညါ မ့မ့ၢ်လၢ KTLA န့ၣ် ပှၤလၢဟဲပၣ်ဃုာ်ဝဲဒီးပၣ်ဝဲဒၣ်အသုးခိၣ်ကျၢၢ် သုးခိၣ်စနဒါမံၤဧါ ဒီးအဝဲအ commando သုးကျိၤလၢ battalion သုးခိၣ်အဲၣ်စ့ဝါ ဒီးသုးခိၣ် အဝဲဒၣ် သုးခိၣ်စီၤလါပၣ်ဝဲမ့ၢ်နီၤ လၢ KNU KNLA PC ဒီး အဝဲပၣ်အါတစဲးနီၤ ပၣ်ဝဲဒၣ် အဒုးယၤခိၣ်ပၣ် အဒုးယၤခိၣ်ခံဂၤတပၣ်မ့ၢ်နီၤ သုးရ့ၣ်ခိၣ်ပၣ် သုးရ့ၣ်ပၣ်တဘျုးဘ့ၣ်ညါမ့ၢ်နီၤ ဒီး KNU KNLA မ့မ့ၢ်သုးက့ဃုအီၤဒ်န့ၣ် ခီပရၤသုးကျိၤ သုးရ့ၣ် 27 ဒီးအဝဲဒၣ်လၢသုးခိၣ်ကၠီၤသဲးတီခိၣ်ရိၣ်မဲဝဲလၢတပၤန့ၣ်အီၤဒ်န့ၣ် အဝဲပၣ်ဃုာ်ဒီး DKBA လၢအပှၤသ့ၣ်တဖၣ်န့ၣ် အဝဲန့ၣ် သုးခိၣ်ကၠီၤသဲးတီခိၣ်ရိၣ်မဲ ကၠၢဖၠူၣ်သုးကျိၤ ဒီးအဝဲဒၣ်နဂါ လၢဝဲတပၤန့ၣ်ကိးဒၣ်နဂါဖၠူၣ်မ့ၢ်နီၤ ပယိၤဝါသုးကျိၤ လၢ BGF န့ၣ် ပၣ်ဃုာ်ဝဲဒၣ် ထူအဲၣ်မူသုးကျိၤနီၤ အဝဲထူအဲၣ်မူအီၤဒ်န့ၣ် မ့ၢ်ဖဲလဲၣ်တဂၤအံၤတယာ်တဘၣ်ယံၤဘၣ်မ့ၢ်နီၤ ထူအဲၣ်မူလၢမီၤဆံၣ်သူးဖိခွါ ထူအဲၣ်မူလၢဝဲတဂၤသ့ၣ်တၢ်နဲၣ်သိမ့ၢ်နီၤ အဝဲန့ၣ်အီၤဒ်န့ၣ် မ့ၢ်ဝဲသုးရ့ၣ် 19 ဒီးဘိးဆၣ်နါနီၤ သနာ်က့န့ၣ် ဖဲ ပှၤလဲၤခးဝဲဒၣ် ပှၤလဲၤခးဝဲကၠဲးဒိန့ၣ် အဝဲန့ၣ် သုးက့နွံအပှၤန့ၣ် ပာ်ဘျုးဂၤညါမ့ၢ်နီၤ ပထံၣ်ဒၣ်လၢတၢ်ဂီၤပူၤန့ၣ် ကၠဲးဒိ PDF ဖိတဖၣ်န့ၣ်မ့ၢ်နီၤ လၢယသ့ၣ်ညါန့ၣ် တၢ်မ့ၢ်သးပတကိးမံၤကိးသးဘၣ် အဝဲန့ၣ်ပၣ်ဃုာ်ဖဲန့ၣ် ပသ့ပယၤဘၣ်လီၤမ့ၢ်နီၤ အဃိတၢ်န့ၣ် ဆၢကတီၢ်ခဲအံၤန့ၣ် ပကြၢးပလီၢ်သးတခါလၢဒီပုၢ်ဒီဝဲၢ် တၢ်လၢဒုၣ်ဒါသ့ၣ်တဖၣ်န့ၣ် အလွဲန့ၢ်ပှၤလၢ social media သ့မး ဒီးပမ့ၢ်တဃုသ့ၣ်ညါတၢ်ဂ့ၢ်လီၤတံၢ်ဘၣ်န့ၣ် အဝဲပမ့ၢ်ပျၢ်လီၤလီၤန့ၣ် ကဲထီၣ်တၢ်လၢအဒုးကိၢ်သူၣ်သးဝီၤဝဲဒၣ်ပပှၤကလုာ်ကညီဖိသ့မ့ၢ်နီၤ တၢ်လၢဒုၣ်ဒါန့ၣ် အပျံၤဝဲထဲလၢပပှၤကလုာ်ကညီဖိကဃူကဖိးတခါလီၤ. ပှၤကညီဖိ ပှၤကညီဖိမ့ၢ်ဃူမ့ၢ်ဖိးန့ၣ် အဝဲသ့ၣ်န့ၣ် ကဲတၢ်ဘၣ်ယိၣ်တၢ်ဆူၣ်တၢ်မဲလၢအဝဲသ့ၣ်ဂီၢ်ဖးဒိၣ်ညါမ့ၢ်နီၤ. အဃိန့ၣ် အဝဲတၢ်ရဲၣ်တၢ်ကျဲၤတပတီၢ်ဒီးတပတီၢ်န့ၣ် ခိၣ်နၢ်သ့ၣ်တဖၣ်န့ၣ် မၤဝဲဒၣ်အိၣ်လီၤမ့ၢ်နီၤ. အဃိန့ၣ် တၢ်လၢပကြၢးပာ်ဖျါဒီးကြၢးပာ်ဖျါန့ၣ်အီၤဒ်န့ၣ် ပဘၣ်ဆိကမိၣ်မဲာ်ထံမ့ၢ်နီၤ. အဝဲအီၤဒ်ဒီး ဒီပုၢ်ဒီဝဲၢ်သ့ၣ်တဖၣ်ကနၢ်ပၢၢ်ဝဲရှဲရှဲလီၤမ့ၢ်နီၤ. အဝဲန့ၣ် အဝဲလၢသုးက့ဃုဒီးသုးက့နွံ တၢ်ပၢဟီၣ်ကဝီၤလၢပကတဲယၤလဲၣ် ဖဲစးထီၣ်မၠၣ်ဝတံၤတုၤလၢကီၢ်ကရံး လၢကၠိဒိတၢ်လီၢ်ဟူးသၢဖျၢၣ်တၢ်တဖၣ်န့ၣ်မ့ၢ်နီၤ. တုၤလၢအခိၣ်နၢ်သ့ၣ်တဖၣ်မ့ၢ်ထီၣ်လီၤအခိၣ်ဒ်န့ၣ်လီၤဒ်န့ၣ် အဝဲကျိၤဝဲၤဒ့သ့ၣ်တဖၣ်စ့ၢ်ကီးန့ၣ် ဆိကမိၣ်ဒီး မၤသကိးတၢ်ကဘၣ်အိၣ်လီၤမ့ၢ်နီၤ. မ့ၢ်မၤသးခွဲးဆါခွဲးဆါဒီး တၢ်အိၣ်သးတဂ့ၤလၢအဂီၢ်ဘၣ်နီၤ အဝဲဒၣ် ဒ်အံၤဒ်လီၤဒီး ပကလဲၤကဒီးဝဲလၢတၢ်ကစီၣ်လၢခံတပတီၢ်တပတီၢ်ဒီး ဒီပုၢ်ဒီဝဲၢ်မ့ၢ်နီၤ. တၢ်ကစီၣ်လၢခံပတီၢ်တပတီၢ်ဒ်န့ၣ် အဝဲဒၣ်ဖဲ တနံၤညါလီၤမ့ၢ်နီၤ ကွဲးလီၤဝဲဒၣ်လါအ့ဖြ့ၣ် ယဆိကမိၣ်န့ၣ် ကဘၣ်ဒီးမနၤဂ့ၤနီၤ သကိးန့ၣ် ဆၢန့ၢ် message ချုးတဘျီနီၤ သနာ်က့ဒီး ယတတဲလီၤဒံးဘၣ်ဒီး ကနၣ်ဝဲတနံၤညါ ဖဲလါအ့ဖြ့ၣ် 3 သီ 2023 မ့ၢ်နီၤ. အဝဲ လါအ့ဖြ့ၣ် 3 သီ 2023 အနံၤန့ၣ် သုးမီၤစိရိၤလၢအအိၣ်လၢသ့ၣ်ငါညီဒီး အဝဲသ့ၣ်အသုးန့ၣ် ကက့ၤဝဲဒၣ်ဆူရၤမတံဝ့ၢ်ပူၤအခါန့ၣ် တဲဝဲဒၣ် သုးမီၤစိရိၤအသိလ့ၣ်တဖၣ်န့ၣ် ဖဲအက့ၤလၢကျဲအခါန့ၣ် Cobra သုးကျိၤ အိၣ်ခိးခးအဝဲသ့ၣ်လၢကျဲန့ၣ်လီၤ. နုာ်လီၤခးအဝဲဖဲန့ၣ်န့ၣ်လီၤ. သုးမီၤစိရိၤလၢအဟဲက့ၤလီၤလၢသ့ၣ်ငါညီဒီးတဖၣ် အသိလ့ၣ်အပူၤန့ၣ် သုးမီၤစိရိၤအပှၤနီၣ်ဂံၢ်ကအိၣ်ဝဲဒၣ်ဂၤ 40 ဂၤန့ၣ် အဝဲ 40 ဂၤန့ၣ်လီၤ. တၢ်ခးလိာ်သးခံခီခံကပၤလၢာ်န့ၣ် ယံာ်ဝဲဒၣ်တခီနၣ်ရံၣ်ဝံၤအလီၢ်ခံ သုးမီၤစိရိၤတကပၤန့ၣ် Cobra သုးကျိၤ ပှၤဘၣ်ဒါတဂၤစံးဝဲဒၣ်လၢ ပာ်ဖျါထီၣ်ဝဲလၢ Cobra တၢ်ကစီၣ်ပူၤ ဒီးစံးဝဲဒၣ်လၢ သုးမီၤစိရိၤတကပၤဒီးတၢ်သံတၢ်ပှၢ်ဒီးအါ တၢ်ဘၣ်ဒိဘၣ်ထံးအါ ဘၣ်ဆၣ်သနာ်က့နီၣ်ဂံၢ်နီၣ်ဒွးဒီး တၢ်တဲလီၤတံၢ်တသ့ဘၣ်နီၤ. ဖဲတၢ်ခးသုးမီၤစိရိၤအဆၢကတီၢ်တၢ်ဒုးကဲထီၣ်အခါစ့ၢ်ကီး လၢအဝဲဒၣ်သ့ၣ်ငါညီဒီးပၢၤကီၢ်တၢ်လီၢ် တကပၤစ့ၢ်ကီးန့ၣ် တၢ်ခးလိာ်သးကဲထီၣ်ဝဲလၢနပၤစ့ၢ်ကီးအိၣ်ဝဲဒၣ်န့ၣ်လီၤ. အဝဲန့ၣ်ပာ်ဖျါတခါ အဝဲန့ၣ် ဘၣ်ဃးလၢ Cobra တၢ်ဒုးစဲးကဲထီၣ်မဟါကတနံၤ အဝဲကဲထီၣ်တနီၢ်တနံၤညါအံၤလၢပအိၣ်အံၤသၢသီလီၤ ဟါခီမ့ၢ်နီၤ လၢကညီကီၢ်တခီလၢလွံၢ်သီလံမ့ၢ်နီၤ ကဲမ့ၢ်နီၤ. အဃိန့ၣ် ပကလဲၤကဒီးဆူသုးက့တၢတၢ်ဒုးကစီၣ်မ့ၢ်နီၤ မဟါကန့ၣ် ပကထံၣ်ဒီးတၢ်ဂီၤမူတခါလၢပပာ်လီၤ အဝဲအိၣ် video clip တခါလၢအအိၣ်ဝဲဒၣ်လၢ Salween Press အပူၤန့ၣ် ဖဲန့ၣ်အီၤဒ်န့ၣ် အဝဲတၢ်ခးလိာ်သးတခါန့ၣ်အီၤဒ်န့ၣ် တနံၤညါအံၤတၢ်ကစီၣ်န့ၣ် ဟဲဖျါထီၣ်ဒီးတၢ်ဂ့ၢ်တၢ်ကျိၤန့ၣ်အီၤဒ် ဟဲဖျါထီၣ်ဒ်လဲၣ်နီၤ. ဘၣ်တၢ်ကွဲးလီၤက့ၤဝဲလၢတနံၤညါအံၤမ့ၢ်နီၤ အဝဲလါအ့ဖြ့ၣ်ထီၣ်ဝဲဒၣ် 3 သီ 2023 အနံၤမ့ၢ်နီၤ KNU ဒူသထူၣ်ကီၢ်ရ့ၣ် သထူၣ်ကီၢ်ဆၣ် KNLA သုးက့နီၣ်ဂံၢ်တၢ တၢ်ပၢဟီၣ်ကဝီၤ အဝဲလၢအမ့ၢ်ဝဲဒၣ် ကမီၣ်စဲနီၤ ကမၣ်စဲ sorry ကမၣ်စဲသဝီ ဝ့ၢ်တကူၣ်ဆူမီၣ်လမၠဲၣ် သိလ့ၣ်အကျဲမုၢ်ခိၣ် သုးမီၤစိရိၤအသိလ့ၣ်လၢအဟဲပိာ်လီၤအခံတဖၣ် ဘၣ်တၢ်ခးအီၤ ဘၣ်တၢ်ခးအီၤဝံၤဒီး သုးမီၤစိရိၤအသုးကျိၤတဖၣ် အပှၤနီၣ်ဂံၢ်တဖၣ်ဟဲအါထီၣ်ဝဲ ဘၣ်ဃးတၢ်ဂ့ၢ်အံၤနီၤ KNU ဒူသထူၣ်ကီၢ်ရ့ၣ် ခိၣ်နၢ်ပှၤဘၣ်မူဘၣ်ဒါကမံးတံာ်တဖၣ်ပာ်ဖျါထီၣ်ဝဲဒၣ်န့ၣ်လီၤ. တဲဝဲဒၣ် စးထီၣ်ဖဲလါအ့ဖြ့ၣ် 2 သီ လါအ့ဖြ့ၣ် 2 သီ 2023 အနံၤ ဂီၤခီအဆၢကတီၢ်မ့ၢ်နီၤ လၢမဟါကတနံၤန့ၣ် သုးမီၤစိရိၤလၢအအိၣ်ဟဲလၢဘံလ့တဖၣ် ဟဲနုာ်လီၤဝဲဆူ သထူၣ်ကီၢ်ဆၣ်တကပၤ ဟဲဝဲဒီးသိလ့ၣ်ယဲၢ်ခိၣ်လၢပိာ်လိၤအခံအံၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးပာ်ဖှိၣ်တဖၣ် ထုးဒီးမ့ၣ်ပိၢ်တၢ်ခးလိာ်သးတၢ်ဒုးကဲထီၣ်ဝဲ ကအိၣ်ဝဲတခီနၣ်ရံၣ်ဝံၤအလီၢ်ခံ သုးမီၤစိရိၤအပှၤသံဝဲဒၣ် 13 ဂၤဒီး ဘၣ်ဒိဝဲနွံဂၤအဃိ နံၤဝဲန့ၣ်လၢမုၢ်ဃ့ၢ်လီၤတကပၤစ့ၢ်ကီးဒီး သုးမီၤစိရိၤအသုးကျိၤတဖၣ်ဟဲထီၣ်လူၤထီၣ်က့ၤဝဲအသကိးသ့ၣ်တဖၣ်စ့ၢ်ကီး အပှၤနီၣ်ဂံၢ်ကအိၣ်ဝဲဒၣ် 50 ဂၤ ဒီးခဲအံၤနုာ်လီၤဟံးန့ၢ်ဝဲတၢ်လီၢ်ဖဲ အဝဲ သထူၣ်ကီၢ်ဆၣ်ပူၤနီၤ လၢသထူၣ်ကီၢ်ဆၣ်ပူၤ ကမၣ်စဲသဝီကပိာ်ကပၤန့ၣ်လီၤ. တဲဝဲဒၣ် သုးမီၤစိရိၤအသုးကျိၤတဖၣ်နုာ်လီၤဟံးန့ၢ်တၢ်လီၢ်လၢ သဝီကပၤလံဘၣ်ဆၣ်တနံၤအံၤ ခီပညီန့ၣ် အဲၣ်ဒိးတဲဝဲလၢ လါအ့ဖြ့ၣ်ထီၣ်ဝဲဒၣ် 3 သီ လၢန့ၣ် 3 သီဒီး 4 သီန့ၣ် တနံၤအံၤ ခံခီခံကပၤဒုး တၢ်ဒုးဒုး တၢ်ဒုးတကဲထီၣ် တၢ်ဒုးတကဲထီၣ်ဝဲဒၣ်နီတဝီဒံးဘၣ်. ဘၣ်ဆၣ်သနာ်က့ တအါသီဘၣ်ဒုး ခံခီခံကပၤလၢာ်ဒုး တၢ်ဒုးဒုးကကဲထီၣ်ဒၣ်ဝဲဒၣ်ဒၣ်န့ၣ် ဒိၣ်ဒိၣ်မုၢ်မုၢ်လီၤ. သုးမီၤစိရိၤမ့ၢ်ဟူးဂဲၤဒ်အံၤ တၢ်ဒုးတကဲထီၣ်ဘၣ်ဒုးတသ့ဘၣ်န့ၣ် KNU ဒူသထူၣ်ကီၢ်ရ့ၣ် ခိၣ်နၢ်ပှၤမူဘၣ်ဒါကမံးတံာ်တဖၣ်စံးဝဲစ့ၢ်ကီးန့ၣ်လီၤ. တဲဝဲဒၣ်မ့ၢ်နီၤ ခီပညီဒီး ပယီၤမ့ၢ်မၤဒ်ယဲဒုး တနံၤတၢ်တသီခံသီတကဲထီၣ်နီတထံၣ်ဒံးဘၣ်. သနာ်က့ဒုး တၢ်ခးဝံၤဒုး တအါသီဘၣ်ဒုးကပိာ်ထီၣ်လီၤမ့ၢ်နီၤ. လၢတၢ်န့ၣ်အဃိ တဲဝဲဒၣ် သုးမီၤစိရိၤသုးကျိၤတဖၣ် အဝဲ ဟဲနုာ်လီၤအါထီၣ်အဃိ ကမၣ်စဲသဝီ, ယံၤဝ့သဝီဒီး ကဘီသဝီ ဖဲအအိၣ်ဘူးလိာ်သးသ့ၣ်တဖၣ်န့ၣ် သဝီဖိတနီၤ စးထီၣ်သုးသဒၢပာ်စၢၤအသးလံန့ၣ်လီၤ. သဝီဖိတနီၤန့ၣ် အိၣ်ခိးကွၢ်ဒံးဝဲဒၣ်လၢတၢ်အိၣ်သးဒံးလီၤ. တဲဝဲဒၣ် ဖဲလါအ့ဖြ့ၣ်ထီၣ် 2 သီ 2023 နီၤ တၢ်ခးလိာ်သးဝံၤအလီၢ်ခံ တချုးဖဲမုၢ်ဆါခီဆၢကတီၢ်န့ၣ် တချုးဒုးမုၢ်ဃ့ၢ်လီၤဒံးဘၣ်န့ၣ် သုးမီၤစိရိၤတဖၣ်ခးလီၤဝဲကျိဖးဒိၣ်အါအါဂီၢ်ဂီၢ်အဃိ ဘၣ်ဒိစ့ၢ်ကီးဝဲကမျၢၢ်သၢဂၤစ့ၢ်ကီးန့ၣ်လီၤ. စးထီၣ်ဖဲသုးမီၤစိရိၤ သုးရိၣ်မဲခိၣ်ကျၢၢ် တဲဝဲဒၣ် မင်းအောင်လှိုင် တဲလီၤဝဲလၢ KNU ဒူသထူၣ်ကီၢ်ရ့ၣ် ဒီးကလုာ်ဒူၣ်ဖီၣ်စုကဝဲၤလၢအဆီၣ်ထွဲမၤစၢၤ KNU အဆီၣ်ထွဲမၤစၢၤ NUG PDF တဖၣ် ကဟံးန့ၢ်ဝဲအရ့အဂ့ၢ်အဝီ တဲလီၤဝဲဝံၤဒီး KNLA သုးက့တၢ ဟီၣ်ကဝီၤပူၤတၢ်ဒုးဆူၣ်ထီၣ်ဝဲလၢတၢ်လီၢ်အတီၤ တၢ်ဒုးကဲထီၣ်ဝဲကိးမုၢ်နံၤဝးဝးစ့ၢ်ကီးန့ၣ်လီၤ. အဝဲန့ၣ် ဆိကမိၣ်ဒီပုၢ်ဒီဝဲၢ်တဖၣ်ကနၢ်ပၢၢ်ကစ့လီၤမ့ၢ်နီၤ. အဃိန့ၣ် တၢ်လၢ ပမ့ၢ်တဲလၢကီၢ်သူလ့ၤတဘ့ၣ်န့ၣ် ပတဘၣ်ကွၢ်ဖဲတကပၤအီၤ ဒီပုၢ်ဒီဝဲၢ်မ့ၢ်နီၤ. ခဲကဲဒီတကပၤလၢာ်န့ၣ် တၢ်ဒုးန့ၣ်အိၣ်ဝးဝးလီၤမ့ၢ်နီၤ. တၢ်ဒုးလၢအတဖျါလၢ social media အပူၤဘၣ်န့ၣ် အါန့ၢ်ဒံးတၢ်ဒုးလၢအဖျါလၢ social media အပူၤဒံးမ့ၢ်နီၤ. ခဲခဲန့ၣ်မ့ၢ်နီၤ ခီပညီန့ၣ် တၢ်လၢအကဲထီၣ်သးလၢတဖျါတၢ်ဂီၤမူပူၤဘၣ်ဒီး တၢ်ဒုးတၢ်ယၤန့ၣ် အိၣ်ဒီဒူၣ်ဒီး ဒီပုၢ်ဒီဝဲၢ်. သနာ်က့အီၤဒ်န့ၣ် လၢတၢ်ဘံၣ်တၢ်ဘၢအဂီၢ်ပာ်ဖျါအီၤလီၤ. တၢ်ဒုးလၢကဲထီၣ်လၢ ဖျါလၢတၢ်ဂီၤမူ social media ပူၤန့ၣ် အိၣ်လၢအစးလီၤ. လၢလၢန့ၣ် လၢကဲထီၣ်ကိးမုၢ်နံၤဒဲးစဲးဖဲတၢ်ဒုးန့ၣ်မ့ၢ်နီၤ. တၢ်တခါအီၤဒ်ဒီး နကဒိအီၤဒ်ဒိတသ့ဘၣ်မ့ၢ် တမ့ၢ်လၢတၢ်ဂီၤမူကါဘၣ်အဃိန့ၣ်ဒီး အဝဲ ပှၤပာ်ဘံၣ်ပာ်ဘၢအိၣ်စ့ၢ်ကီးမ့ၢ်နီၤ. အဃိတၢ်အီၤဒီး သ့ၣ်နီၣ်စ့ၢ်ကီးပပှၤကလုာ်လၢဟူးဂဲၤလၢထံကီၢ်ဒီးပှၤကလုာ်အဂီၢ်သ့ၣ်တဖၣ်ခဲလၢာ်မ့ၢ်နီၤ. ဒ်သိးမုၢ်ကီၢ်ခိၣ်နၢ်သ့ၣ်တဖၣ်လၢလၢန့ၣ်တပာ်စ့ၢ်ကီး ထိၣ်ဃူထိၣ်ဖိးလိာ်သး ဂုာ်ကျဲးစၢးထိၣ်ဃူထိၣ်ဖိးက့ၤလိာ်သး ဒီးပာ်ဖျါထီၣ်ဝဲတၢ်ဃူတၢ်ဖိးပနီၣ်သ့ၣ်တဖၣ်စ့ၢ်ကီး ပှၤလၢပၣ်ဃုာ်ပၣ်ဂီၢ်တၢ်ကရၢကရိသ့ၣ်တဖၣ်ဒီး မ့ၢ်တၢ်သူၣ်မံသးမုာ်လၢပပှၤကလုာ်ကညီဖိသ့ၣ်တဖၣ်အဂီၢ်လီၤ. သနာ်က့ ခိၣ်နၢ်လၢအဟူးဂဲၤတ့ၢ်လၢတၢ်ဒုးပျီပူၤ လၢဒ်သိးသုးက့လီၤဆီဒၣ်တၢ် သုးက့တၢ သုးက့ခံ သုးက့သၢ သုးက့ယဲၢ်သ့ၣ်တဖၣ်မ့ၢ်ဂ့ၤ လူၢ်သုးက့လွံၢ်တကပၤမ့ၢ်ဂ့ၤ မ့ၢ်နီၤ ဒီးသုးက့ဃုလၢတၢ်လီၢ်အတီၤသ့ၣ်တဖၣ်နာ်က့သ့ၣ်ဂ့ၤ အဝဲသ့ၣ်မ့တမ့ၢ်ပှၤလၢဟဲထီၣ်အီထံၣ်စးယံၤဖဲန့ၣ်ဘၣ်သနာ်က့န့ၣ် မ့ၢ်ပှၤလၢအၢၣ်လီၤအီလီၤတ့ၢ်သးလၢနီၣ်တယၢ်ဖီလာ် အီတ့ၢ်နီၣ်တယၢ်ထံဒီး ကဲဒုးတၢ်အိၣ်ဝဲစ့ၢ်ကီးမ့ၢ်နီၤ. ဒ်န့ၣ်အသိးစ့ၢ်ကီးလီၤမ့ၢ်နီၤ ဒီပုၢ်ဒီဝဲၢ် ကလံၤလၢအဟံးအိၣ်ဒီးကလံၤလၢအတဂ့ၤဘၣ် အိၣ်စ့ၢ်ကီးလီၤမ့ၢ်နီၤ. အဃိန့ၣ် ပှၤလၢဃုဂဲၤအိၣ် ပှၤလၢတဃုဂဲၤဘၣ်စ့ၢ်ကီးအိၣ်ဝဲဒၣ်န့ၣ်လီၤ. ဒ်တဲတ့ၢ်အသိးလီၤ တၢ်ကရၢကရိန့ၣ် ကိးဖုဒဲးဃၣ်ဃၣ်လီၤ. လၢဃုဂဲၤန့ၣ်ဃုဂဲၤလီၤ လၢတဃုဂဲၤဘၣ်န့ၣ် တဃုဂဲၤအိၣ်စ့ၢ်ကီးလီၤမ့ၢ်နီၤ. အဃိတၢ်ဒ်လဲၣ်ဒ်လဲၣ်အီၤဒုဒီး အဝဲ ပကကွၢ်ဒီးပကတယာ်ကွၢ် ဒီးပကဆိကမိၣ်စ့ၢ်ကီးတၢ်လၢပပှၤကလုာ်သ့ၣ်တဖၣ်အဂီၢ် ကမျၢၢ်သ့ၣ်တဖၣ်အဂီၢ်မ့ၢ်ဂ့ၤ, ပခိၣ်ပနၢ်သ့ၣ်တဖၣ်မ့ၢ်နီၤ, ပှၤလၢသူၣ်ဆူၣ်သးဂဲၤလၢသူၣ်အိၣ်သးအိၣ်လၢပှၤကလုာ်သ့ၣ်တဖၣ်အဂီၢ်န့ၣ်မ့ၢ်နီၤ, မ့မ့ၢ်လၢပှၤလၢတသူၣ်ဆူၣ်သးဂဲၤဘၣ်တဖၣ်အဂီၢ်ဒီး ပတတြီဘၣ်မ့ၢ်နီၤ, တၢ်သ့ၣ်တဖၣ်ဒီပုၢ်ဒီဝဲၢ်မ့ၢ်နီၤ, ပတနီၤနီၤသးကလီၤဘှံးဒ်ကအိၣ်လံမ့ၢ်နီၤ, သနာ်က့တၢ်ဒုးဖျါထီၣ်တၢ်ဃူတၢ်ဖိးပနီၣ်န့ၣ် မ့ၢ်တၢ်လၢဒုးကဲထီၣ်သးတဟီၣ်ဆူၣ်တခါမ့ၢ်နီၤ. န့ၣ်လီၤ. Okay ဒီပုၢ်ဒီဝဲၢ်ကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ. မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤသုန့ၣ်လီၤ. တၢ်ဘျုးကိးဂၤဒဲး ဟါလၢအဂ့ၤ နံၤလၢအဂ့ၤနီၤ. မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်မ့ၢ်နီၤ, ဒီးသုခိၣ်သုနၢ်သရၣ်သမါလၢအဲၣ်သုသ့ၣ်တဖၣ်ဒီး ဟံးစုနဲၣ်ကျဲသုလၢအဂ့ၤသ့ၣ်တဖၣ် ဟံးန့ၢ်မၤလိန့ၢ်တၢ်လၢလဲၤထီၣ်လဲၤထီသ့ၣ်တဖၣ်လၢကဲဘျုးကဲဖှိၣ် ဒီးတၢ်အဲၣ်တၢ်ကွံတၢ်ဃူတၢ်ဖိးလၢပှၤကလုာ်အဂီၢ်သ့ၣ်တဖၣ်န့ၣ်လီၤ. တၢ်ဘျုးကိးဂၤဒဲး ဒီပုၢ်ဒီဝဲၢ် နၤလၢအဂ့ၤ အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ. ဟ့ၣ်လီၤက့ၤသးလၢခံ တၢ်ကစီၣ်မ့ၢ်လီၤတိၢ်လီၤဆီဒီးကပာ်ဖျါဒီပုၢ်ဒီဝဲၢ်န့ၣ်လီၤ. ယပာ်လီၤတၢ်ကစီၣ်ဒ်စဲးခံန့ၣ် ပှၤညီထီဘိလီၤမ့ၢ်နီၤ. သနာ်က့ဒီး ယဃိထံလီၤတံၢ်လီၤဆဲးဒီး လဲၤသးလၢအဂ့ၢ်ဝီမးဒီးပာ်လီၤန့ၢ်က့ၤဒီပုၢ်ဒီဝဲၢ်န့ၣ်လီၤ. တၢ်ဘျုးကိးဂၤဒဲး နၤလၢအဂ့ၤ.